နံၤလၢအဂ့ၤနီၤ တမူတကိးသ့ၣ်တဖၣ်, အနီၢ်ကီၢ်န့ၣ် ယတတဲလီၤတၢ်လၢအမံၤနီၤနီတဘျီဘၣ်နီၤ, အါတက့ၢ်ယတဲတၢ်လၢဆ့ၣ်နီၤ မ့တမ့ၢ်ဘၣ်ဃီယတဲလၢအဆၢထၢၣ် တဲလၢအီထီနာ်က့ ယတတဲနီတဘျီဘၣ် တၢ်တဘျီညါအံၤလီၤ ယတဲလၢအမံၤနီၤ တဲလၢအီထီ, အဝဲ ယတၢ်အိၣ်ဆူၣ်ချ့တဂ့ၤဘၣ်နီၤ တၢ်တခီညါအံၤ, တၢ်ဆါတခါအံၤမၤယၤသၢသီလံ ဒီးတၢ်တနံၤညါအံၤ, ယဆိကမိၣ်သးလၢကကိးညါထီၣ်တစဲး တကိးညါန့ၢ်ယၤဒံးဘၣ်နၤ ယကူးနီၤ လိကိၢ်ကူး, တၢ်တက့ၤ တၢ်တကးအီယၤ ဒီးယဘၣ်ယိၣ်ဒီးလၢကဘၣ်ဒိဘၣ်ထံးဒီးယတၢ်ဖံးတၢ်မၤဒီး တခီညါအံၤဒီး အိၣ်ဝဲဒၣ်တ့န့ၢ်ပှၤဒၢးတဖျၢၣ်, ဝံၤဘျီန့ၣ်ဒီး တၢ်မၤဘူၣ်မၤတီၢ်လၢပှၤဆှၢဃီၤမၤစၢၤသုးက့ 5 သ့ၣ်တဖၣ် လါထီၣ် 5 သီန့ၣ်ဒီး ယကဘၣ်ထံၣ်လိာ်သးဒီးဘိဟါ, ယဆိကမိၣ်သးကဟဲအိၣ်ဝဲလၢဘၣ်ဆှီကဘၣ် 2 သီ 3 သီညါသု, 5 သီ 6 သီ ယဆိကမိၣ်ဒ်န့ၣ်မးနီၤ. အဃိသတးန့ၣ်ဒီး ဒီးတနီၤနီၤဆှၢဒီးတၢ်မၤဘူၣ်ဒီး ဘၣ်လဲၤဟံးန့ၢ်ကဒီး, အိၣ်တဆူၣ်ဘၣ်နာ်က့ ဘၣ်လဲၤမးတၢ်မၤတဘၣ်ဘၣ်, လၢပပှၤကလုာ်အဂီၢ်, ကိးညါလဲၤတနာ်က့ဘၣ်နီၤ ဖဲခီပညီန့ၣ် လဲၤနၤလဲၤနုကန့ၣ်မးနီၤ လဲၤနၤလဲၤနုသ့, လဲၤနီၣ်ကါ အမနံၤ 40 အိၣ်လၢယတၢ်လီၢ်လဲၤလီၤလၢမဲဆီးလဲၤထုးထီၣ်စ့, ဒီးကတံတၢ်ဝဲတၢ်ဆၢကတီၢ် 2 နၣ်ရံၣ် 3 နၣ်ရံၣ် အတီၢ်ပူၤ, မ့ၢ်တလဲၤက့ၤနီတပူၤဘၣ်မးနီၤ. အဃိသတးန့ၣ်ဒီး တဲပျးဂ့ၤတမူတကိးသ့ၣ်တဖၣ် လၢယတၢ်အိၣ်ဆူၣ်အိၣ်ချ့ တဘၣ်ဂီၢ်တဒိၣ်ဒံးဘၣ် ကသံၣ်ကပၢ်ဒုးအီၣ်လဲၤလူၤလံ, အီၣ်ကသံၣ်က့ၤ တၢ်နီၢ်ကီၢ်န့ၣ် ယတဆိးက့ဘၣ်ဘၣ်န့ၣ် ယဘၣ်အီၣ်ကသံၣ်ဒံး ယဘၣ်အီၣ်အဝဲတၢ်ဆံၣ်ဆၢကသံၣ်မး, ယလဲၤအိၣ်ဝဲကသံၣ်သရၣ်အိၣ်တနံၤ အဝဲဘၣ်ဃးဒီးတၢ်ဆံၣ်ဆၢအဂ့ၢ် အဝဲဒၣ်ပဟီတရၣ်ယၤတမီၢ်ကံမီၢ်ကိးဘၣ်, တဲဝဲ တၢ်လၢပှၤဆံၣ်ဆၢတၢ်ဂ့ၢ်န့ၣ် အဟဲသးလၢပှၤအီၣ်ဘံယၤနီၤ အီၣ်သံးသ့ၣ်တဖၣ် တဲဝဲ နဘၣ်ဖၠးကွံာ်ခဲလၢာ်, ယတဲအီၤဒီး ယတချုးဟဲအိၣ်နၤမးန့ၣ် ယဖၠးကွံာ်လံ, နဖၠးန့ၢ်ပှဲၤသီလံလီၤ ယတဲအီၤကန့ၢ်အသီ 10 ဘျဲၣ်လံ, ကနၣ်ဝဲတၢ်တဘၣ်နၤနၤ, တဲဝဲနတၢ်သီ 10 ဘျဲၣ်ဘျီကဲထီၣ်လဲၣ် နဘၣ်ဖၠးဖးထီကွံာ်လီၤ တဲယၤ, တၢ်သ့ၣ်တဖၣ်န့ၣ်အီၣ်န့ၣ် ကဲထီၣ်အံသၣ်ဆၢ တဲဝဲကန့ၣ်မး. ယတဲအီၤ ယအၢၣ်လီၤလၢယကဖၠးကွံာ်, ဝံၤဘျီန့ၣ်ဒီး ကယၤနီတမံၤ တဘျီန့ၣ်ပှဲၤခွးလဲၣ် ယတဲအီၤတဘၣ်ဘျီ ပအီၣ်မ့ၢ်ဝံၣ်တဘျီ ခံခွးအီၣ်သၢခွးအီၣ်က့ၤ အါအါတလၢတဲဝဲနတၢ်န့ၣ်, နအီၣ်တၢ်န့ၣ်အါတလၢတၢ်ဃိနဘီၣ်, မ့ၢ်နာ်က့တဲဝဲကဲထီၣ်အံသၣ်ဆၢခဲလၢာ်ယ့ၣ်လီၤ. ကမၢဒီးလံဖၠးမ့ၤနီၤ အါအံၤတဲအီၤမ့ၢ်နတၢ်ဂ့ၤနတၢ်န့ၣ် နဖၠးကမ့ၤဘျီနသံလိာ်ဝဲသု တဲဝဲဒၣ်အီၣ်လီၤစှၤကီး မ့မ့ၢ်ယၤန့ၣ် နအီၣ်တဘျီတခွးဘၣ်လီၤ. ဒီးတဲယၤတဲဝဲဘံယၤန့ၣ် နအီၣ်တကိးန့ၣ် လီၤဂာ်ဒ်သိးဒီး နအီၣ်မ့ၤသးပှၢ်ဂၤခံခွးသၢခွးညါ တဲဝဲတကိးလီၤန့ၣ်, တၢ်ဃိဒီးနဒွးကွၢ်နမ့ၢ်အီၣ်တကိးန့ၣ် လီၤလၢနအီၣ်မ့ၤသၢခွး, တနံၤဒီးနအီၣ်ကမ့ၤဃုခွး ဃုနွံဃိးခွံ တနံၤနအီၣ်မ့ၤခွံခွး တဲဝဲဃ့, ကနၣ်ဝဲတၢ်တခါအိၣ်ထဲယတၢ်ကမၣ်လဲၤလဲၤလီၤမ့ၢ် အဝဲတဲပျးယၤတခါ အဃိန့ၣ်ဒီး မၤတဘၣ်ဘၣ် တၢ်ဆူးတၢ်ဆါ အိၣ်အါမး တၢ်ပှၤကညီ မၤလီၤကယၢ်သးလဲၣ်နီၤ မ့ၢ်တဲလိၤလိၤ တၢ်ကအီၣ်ဘၣ်လဲၣ်နီၤ တဟိ အီၣ်အီၣ်အီၣ်ဝံၤလီၤ အီၣ်တလၢကဲထီၣ်တၢ်ဆူးတၢ်ဆါလၢနီၢ်ခိအဂီၢ်, တၢ်လၢတၢ်ဆံၣ်ဆၢန့ၣ် အခီပညီနမ့ၢ်တမၤတပှၢ်တၢၢ်ဘၣ်န့ၣ် ကသံၣ်သရၣ်တဲယၤလၢတဘျါဘၣ်မး, အဃိန့ၣ် အဝဲတဲယၤကဟ့ၣ်ယၤတၢ်ဆၢကတီၢ်တလါဘျဲၣ်ခံလါ, မ့ၢ်ယလဲၤမၤကွၢ်ယသးတဘျီကဒီး လါအ့ဖြ့ 27 သီ, တဲဝဲဒၣ် အကမၢယလဲၤ ultrasound ဝဲယ အဝဲ ယသူၣ်, တၢ်ယသူၣ်န့ၣ် အဝဲအိၣ်ဒီးအသိမး အသိဖီၣ် သိဖီၣ်သူၣ်, တဲဝဲ နမ့ၢ်ကိးဘံယၤန့ၣ် အတဲယၤ တၢ်ဆၢကတီၢ် 2 လါန့ၣ် နလဲၤ ultrasound ကွၢ်ကဘၣ်ကိးညါထီၣ်တစဲးဖိ တဲယၤဒ်န့ၣ်မး, အဃိသတးဒီး ဒီးယဘၣ်စံးဘျုးယွၤက့ၤနၤလၢအဝဲ ယတဘၣ်သးအီၣ်က့ၤဘၣ်, ဖဲယကိးဆၢကတီၢ်ခါ, အမ့မ့ၢ်လၢညါတတီၤဒုးဝံၣ်က့ၤမး, ဂီၤတကိးဟါတကိး, ဘၣ်ဘျီဂီၤခံကိးဟါခံကိးနီၢ်ဆိဒံး, အဃိသတးန့ၣ် တၢ်တတီၤညါအံၤ စံးဘျုးယွၤဖးဒိၣ်ညါ, အဝဲတသးဝံၣ်ဘၣ်, တဘၣ်သးအီၣ်လၢၤက့ၤဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ယတဲဒုး ယတဲလၢယတမူတကိးအနၢ်ပူၤ အါဒံအါဂၤနီၤ, ယတဲအီၤလၢတမ့ၢ်လၢယကဖၠးဘၣ်, ဘၣ်ဆၣ်နာ်က့ဒီး တဘျီဘျီဒီးတၢ်နီၤ တသ့တဘၣ်ဘၣ်ထံၣ်လိာ်သးဒီးတမူတကိးဒီး မ့ၢ်ဘၣ်အီၣ်နာ်က့ ယကအီၣ်လၢစှၤ, ယံာ်ယံာ်မးယကမၤက့ၤတဘျီ ကန့ၣ်မး ယတမၤဒီယုၢ်ဒီကပျၢၤလၢၤဘၣ်. အဝဲန့ၣ်ဒီး ယ update တဂ့ၤတမူတကိးသ့ၣ်တဖၣ်လၢယတၢ်အိၣ်ဆူၣ်အိၣ်ချ့ ဒီးယဂဲၤထၢၣ်တဂီၤညါအံၤ အဝဲ ယတမူတကိး ကဘၣ်ခံဂၤသၢဂၤညါသုနၤနီၤ ဆှၢန့ၢ်ယၤ video clip လၢကီၢ်အမဲရကၤ ပှၤကညီဖိသ့ၣ်တဖၣ် အဝဲ အလဲၤပှ့ၤအီၣ်ဟုသး ဒီးဒိဝဲဒၣ်လၢ video န့ၣ် အလ့ၣ်ဆီၣ်တဒူၣ်န့ၣ် တီဝဲဒၣ်ဘုသးပှဲၤပှဲၤန့ၣ် ဒီးပှၤဆှၢန့ၢ်ကးယၤလၢ ယသုးခိၣ်သၣ်မံညီၤတဂၤ အဝဲတဲဝဲပှၤလဲၤပှ့ၤဝဲဘုသးလၢစဲးဘ့ကၤတဲဝဲ အနီၢ်ကီၢ်ဒုးတမ့ၢ်ဘၣ်သုစဲးဘ့ကၤ ကလဲၤပှ့ၤဝဲဒၣ်လၢကစၢ်ကါယဲန့ၣ်သုန့ၣ်နီၤ ဟဲက့ၤ ယိၤတဲဝဲဒၣ် cartoon မ့ၢ်နီၤ ခီပညီပှ့ၤပာ်ဃာ် ကကန့ၣ်န့ၣ် အဃိသတးဒီးတဂၤဒီးနပှ့ၤဖုးဃုတဲနွံတဲဒုး လၢာ်ဒၣ်ဃီ လၢ supermarket တဖျၢၣ်အပူၤ ဒီးအပူၤကွံာ်န့ၣ် ယထံၣ်ဒီးတမူတကိးဖိတနီၤ post လီၤဝဲဒၣ်က့ၤဘၣ်ဃးဒီးဘုဘ့ၣ်ဘုသးဂ့ၤ ဘုသးမ့ၢ်တအိၣ်ဘၣ် ကအီၣ်က့ၤ hamburger ဧါ ကအီၣ်က့ၤလၢမတၤဒ်လဲၣ် အဃိန့ၣ်ဒီး ယတပာ်သူၣ်ပာ်သးယံၢ်ဘၣ်နီၤ ယဆိကမိၣ်သးကမ့ၢ်လၢတၢ်ဘၣ်ယိၣ်ဘၣ်ဘီလီၤနီၤ ကမ့ၢ်ဒၣ်တၢ်လၢတၢ်ဘၣ်ယိၣ်ဘၣ်ဘီလီၤ ဘၣ်ယိၣ်လၢ တၢ်ဆူးတၢ်ဆါ အဝဲ COVID 19 ခါမ့ၢ်ကတၢၢ်ထီၣ်ဘၣ်ဖုးအါအါဒီးမ့ၢ် ပှၤတဆှၢထီၣ်ဆှၢလီၤဘုသးလၢၤဘၣ် ကန့ၣ်မ့ၢ် ယဆိကမိၣ်သးအဘၣ်ဃးဘၣ်ပၠးလဲၣ်နၤ လၢယတၢ်ဆိကမိၣ်မ့ၢ်နီၤ တၢ်အဝဲဘုဘ့ၣ်ဘုသးဒုး တၢ်မၤလဲၤမၤကၤ ဒုးပှၤဆှၢတၢ်တၢ်လီၤ ပှၤကဆှၢလၢကဘီချံမ့ၢ် ယဆိကမိၣ် တၢ်ဃိန့ၣ်ဒီး အဝဲ ဘုသးမ့ၢ်လၢာ်ဖုဒုး ပှၤကွၢ်ကးဝဲသုနီၤ ပှၤလၢအစုတချ့ဘၣ်ဒူၣ် အဃိသတးန့ၣ်ဒီး လီၤဆိကမိၣ်က့ၤ လီၤဆိကမိၣ်က့ၤ ဒီး အဝဲန့ၣ်ပတဲဒုးသ့ၣ်ညါလီၤပသးလီၤမ့ၢ်နီၤ လၢ အဘုသးပှၤတဆါဘၣ်ဒုး ပှၤကဆါတၢ်ခီယဆိကမိၣ်နီၤ ပှၤကဆါလီၤ ဘၣ်ဆၣ်နာ်က့ဒီး တုၤမ့ၢ်လၢနလဲၤပှ့ၤလၢာ်ကန့ၣ်ဘျီဒီး အဝဲဒ်သိးဒီး သုးခိၣ်သၣ်မံညီၤတဲန့ၣ်လီၤနီၤ ဘၣ်တဘၣ်အပှ့ၤကထီၣ်ကြီသံ တၢ်တမံၤဂ့ၤတလါဂ့ၤနီၤ တုၤမ့ၢ်လၢပှၤဂုာ်ပှ့ၤဂုာ်ပှ့ၤယဲန့ၣ်ဘျီ အါတက့ၢ်လၢ တၢ်လၢပိာ်ထွဲထီၣ်ခံန့ၣ် အပှ့ၤကထီၣ်ကဒါက့ၤ ဒီးတၢ်တမံၤန့ၣ် တၢ်ဆံးအဲၣ်အီၤ တုၤမ့ၢ်လၢအထီၣ်ဘျီမး တၢ်တလီၤလၢၤဘၣ်အိၣ်က့ၤဘၣ်ဘျီန့ၣ် အဃိန့ၣ်ဒီး အလီၤဘၣ်ယိၣ်ဒီးတကျိၤဒီးက့ၤ လီၤဘၣ်ယိၣ်ဒီးတကျိၤဒီးက့ၤ အဃိန့ၣ်ဒီး ပအိၣ်မူလၢတၢ်ဘၣ်ယိၣ်ဘၣ်ဘီအါလၢကဲၣ်ဆိးတဂ့ၤ ဒ်သိးဒီးယဲဒၣ်ယဆိက့ သီသီ တိခိၣ်တသီန့ၣ် ယဆိကမိၣ်သးမ့ၢ်ယဘျးဒီး corona လံဧါဒီး ဘၣ်ဆၣ်နာ်က့ ယကွၢ်ကွၢ်ကဒါက့ၤ အတမ့ၢ်ဘၣ် ဒီးယမ့ၢ်ဘျးလၢ corona ဒီး ပှၤအိၣ်လၢယကပိာ်ကပၤဒူၣ်ဒီး ကဘၣ်ကူးကဘၣ်ကဆှဲပိာ်ယခံလံ အအံၤဒီးပှၤတကူးပှၤတကဆှဲနီတဂၤ အိၣ်ဝဲထဲယၤတဂၤဒီး အဃိန့ၣ်ဒီး တဘျီပဘၣ်ယိၣ်တၢ်အါ ပဆိကမိၣ်တၢ်အါ ကန့ၣ်မ့ၢ်နီၤ okay အဝဲ တမ့ၢ်တဲတၢ်ကစီၣ်ဘၣ်နီၤ တဲပၠးဂ့ၤတမူတကိးသ့ၣ်တဖၣ်တၢ်အိၣ်သး တၢ်လီၤ တၢ်ဖံးတၢ်မၤဂ့ၢ်ကျိၤဒီးတၢ်အိၣ်ဆူၣ်အိၣ်ချ့ဂ့ၢ်ကျိၤ ထဲအံၤလီၤ တၢ်ဘျုးလီၤ.